အဆိန့ၣ် ဆၢဂ့ၤဆၢဝါလိာ်သကိးပသး ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. စံးဘျုးကစၢ်ယွၤအဘျုးဖးဒိၣ်နီၢ်မးလီၤ. မ့ၢ်ကစၢ်လၢအပာ်မူဒံးပှၤလၢဟီၣ်ခိၣ်တဘ့ၣ်အံၤအပူၤ, ဒီးဟ့ၣ်ဒံးပှၤ မုၢ်နံၤအသီတနံၤ လၢပကအိၣ်မူဒီးလဲၤတၢ်ဆူညါ, ဒ်န့ၣ်အသိး ကဲကတီၤန့ၢ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်အသီတဝီ လၢပကက့ၤထံၣ်လိာ်သကိးဘၣ်ပသး, ဒီးပကဘူၣ်သကိးဘါသကိး, ပကဘူၣ်ထီၣ်ဘါထီၣ်ယွၤ, ဒီးပကဟံးန့ၢ်သကိးသးတၢ်ဂံၢ်တၢ်ဘါ ခီဖျိလၢကစၢ်ယွၤကလုၢ်ကထါသ့ၣ်တဖၣ်လၢကကတိၤတၢ်ဒီးပှၤ လၢမုၢ်ဂီၤဒီးဆၢကတီၢ်ဒီးနၣ်ရံၣ်အံၤန့ၣ်လီၤ. ဆၢဂ့ၤဆၢဝါဘၣ်မိၢ်ပၢ်ဒီပုၢ်ဝဲၢ်သရၣ်သမါ ကိးဒံနီၢ်ဂၤဒဲး, မ်ယွၤလၢအမူဝဲတဂၤ တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် ကလီၤကဒုဘၣ်လၢသုလိၤ, ကလီၤဘၣ်လၢသုလိၤ ထူးထူးတီၤတီၤန့ၣ် မ့ၢ်တၢ်ဆၢဂ့ၤဆၢဝါအဆိကတၢၢ်န့ၣ်လီၤ. ဒီးတဂီၤညါအံၤ လၢတၢ်ဟ့ၣ်ဂံၢ်ဘါလိာ်သကိးပသးလၢကစၢ်ယွၤကလုၢ်ကထါအဂီၢ်န့ၣ် ယဃုထၢထီၣ်လံာ်စီဆှံထဲတတီၤ ဖျါဖဲဝံယံးရမံယၤ အဆၢဒိၣ် 7 အဆၢဖိ 4 န့ၣ်လီၤ. တၢ်သုးမုၢ်ဂီၢ်မုၢ်အယွၤ အံၣ်စရ့လးကစၢ်စံးဒ်အံၤ, မၤဂ့ၤထီၣ်သုကျဲ ဒီးသုမၤတၢ်တက့ၢ်. မၤဂ့ၤထီၣ်သုကျဲ ဒီးသုမၤတၢ်တက့ၢ်. ယပာ်လီၤတၢ်ဂ့ၢ်အခိၣ်တီန့ၣ်မ့ၢ်ဝဲဒၣ် မၤဂ့ၤထီၣ်သုကျဲ ဒီးသုမၤတၢ်တက့ၢ်န့ၣ်လီၤ. တၢ်ကတိၤတဘီအံၤ တၢ်ဂ့ၢ်တမံၤန့ၣ် မ့ၢ်ဝဲဒၣ်ဝံယံးရမံယၤ တၢ်ဂ့ၢ်အခိၣ်သ့ၣ်န့ၣ် တၢ်ဂ့ၢ်အနှစ်ချုပ်တခါလီၤ. ပမ့ၢ်ကွၢ် ဝံယံးရမံယၤအခီပညီန့ၣ်မ့ၢ်ဝဲဒၣ် ယဟိဝါထံၣ်န့ၣ်, ဒီးအဝဲအိၣ်ဖျဲၣ်အလီၢ်န့ၣ် မ့ၢ်ဝဲဒၣ်သဝီလၢဘၣ်တၢ်ကိးအီၤလၢ ဂၤနသိး လၢအိၣ်လၢဝ့ၢ်ယရူၤၡလ့ၣ် ကလံၤစိးမုၢ်ထီၣ်တခီ, ဒီးအပၢ်န့ၣ်မ့ၢ်ဝဲဒၣ် စီၤဃံးစကံယၤ ဒီးယွၤဃုထၢထီၣ်အီၤ ဒ်အမ့ၢ်ယွၤအဝံတဂၤအသိး, ဒီးအဝဲမၤတၢ် ဖဲစီၤပၤယိၤၡံယၤ ပၢတၢ်ပှဲၤထီၣ်13 နံၣ်အဆၢကတီၢ်န့ၣ်, အဝဲစးထီၣ်မၤယွၤအတၢ်ဖံးတၢ်မၤ ဖဲချါခးနး 626, 580 ဘၢကဝီၤ, ဖဲအဝဲစးထီၣ်မၤယွၤအတၢ်ဖံးတၢ်မၤန့ၣ် အသးအိၣ်ဒံးဒၣ်20လီၤ.အဃိန့ၣ်ဒီး ယံးရမံယၤ အဆၢဒိၣ် 1 အဆၢဖိ 18 တုၤလၢ 19 န့ၣ် ပကထံၣ်ဘၣ်ဝဲဒၣ် ဝံယံးရမံယၤအံၤ ယွၤပာ်လီၤအီၤ ဒ်ဝ့ၢ်လၢအိၣ်ဒီးအခိၣ်ဒူတဖျၢၣ်, ဒ်ဝ့ၢ်လၢအိၣ်ဒီးအခိၣ်ဒူတဖျၢၣ်, ဒီးဒ်ထူၣ်ထးတကျိာ်, ဒ်အဒူၣ်တိၤတဒူၣ် လၢ ပယီၤကျိာ်လံာ်စီဆှံဒုးတဲဝဲဒၣ်လၢ က့ဝၢ်ထယၣ်အသိး, ဒ်သိးကထီဒါ ကီၢ်ဒီဘ့ၣ်ညါ စီၤပၤ စီၤလိၤစီၤပၤသ့ၣ်တဖၣ်, ပဒိၣ်ပပှၢ်သ့ၣ်တဖၣ်, ပှၤလုၢ်တၢ်အဒိၣ်သ့ၣ်တဖၣ်, ပှၤဂီၢ်မုၢ်သ့ၣ်တဖၣ်အဂီၢ်လီၤ. အဃိန့ၣ်ဒီး ပမ့ၢ်ကွၢ်န့ၣ် မ့ၢ်ယွၤအဝံတဂၤလၢ ဒိကနၣ်ယွၤအတၢ်ကိး ဒီးဟ့ၣ်လီၤအသးလၢယွၤအတၢ်ဖံးတၢ်မၤလၢာ်လၢာ်ဆ့ဆ့, အဃိန့ၣ်ဒီး အဝဲဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်မၤအၢမၤနး တၢ်ထီဒုၣ်ထီဒါသ့ၣ်တဖၣ် တုၤဒၣ်လဲာ် ဘၣ်တၢ်ကူၣ်မၤသံအီၤ, ဘၣ်ဆၣ် မ့ၢ်ပှၤတဂၤလၢအသးတီဒီးယွၤလၢအတၢ်ဖံးတၢ်မၤအပူၤ, မ့ၢ်ပှၤတဂၤလၢဒိကနၣ်ယွၤအကလုၢ်လီၤတံၢ်လီၤဆဲး, ဒီးမ့ၢ်ပှၤတဂၤလၢကွၢ်ထီၣ်ဝဲဒၣ် ဆူကစၢ်အအိၣ် ဒီးသန့ၤအသးလၢယွၤထီဘိအဃိန့ၣ်ဒီး ကဲထီၣ်တၢ်မၤလိ ကဲထီၣ်ဒိဂ့ၤဒဲးဘးလၢပဝဲပှၤခရံာ်ဖိသ့ၣ်တဖၣ်အဂီၢ်, ခီဖျိလၢဝံအတၢ်အိၣ်မူလၢအကဲထီၣ်က့ၤ ကျဲလၢပကပိာ်အခံ ဒီးပကလူၤပိာ်မၤထွဲမူထွဲဝဲအဂီၢ်န့ၣ်လီၤ. အဃိန့ၣ်ဒီး လၢတဂီၤအံၤ ပကဟ့ၣ်ဘါလိာ်သကိးပသးလၢတၢ်ဂ့ၢ်ခံမံၤန့ၣ်မ့ၢ်ဝဲဒၣ် တၢ်ဂ့ၢ်ခံမံၤလီၤ. တၢ်ဂ့ၢ်အခီၣ်ထံးတမံၤန့ၣ်မ့ၢ်ဝဲဒၣ် မၤဂ့ၤထီၣ်ပကျဲခီဖျိတၢ်တီဒီးယွၤ, မၤဂ့ၤထီၣ်ပကျဲခီဖျိတၢ်တီဒီးယွၤန့ၣ်လီၤ. ပမ့ၢ်ကွၢ်ဖဲ ဝံယံးရမံယၤ အဆၢဒိၣ် 7 အဆၢဖိ 1 တုၤလၢ 15 န့ၣ် ပကထံၣ်ဘၣ်ဝဲဒၣ် မ့ၢ်တၢ်တခါလၢ ဝံစံၣ်တဲၤတဲလီၤအဆိကတၢၢ် လၢစီၤပၤယဟိယၤကံၣ်ပၢတၢ်အစိၤလီၤ. ဝံစံၣ်တဲၤတဲလီၤတၢ်လၢတၢ်လုၢ်ဟံၣ်ပူၤ, ဒီးဝံတဲဘၣ်အပှၤဂီၢ်မုၢ်သ့ၣ်တဖၣ်လၢ ကမၤဂ့ၤထီၣ်အကျဲ, ဒီးကညိကွံာ် ကဟးဆှဲးကွံာ် တၢ်အၢတၢ်သီခဲလၢာ်သ့ၣ်တဖၣ်အဂီၢ်န့ၣ်လီၤ. ပမ့ၢ်ကွၢ်ဖဲယံးရမံယၤ အဆၢဒိၣ် 7 အဆၢဖိ 5 တုၤလၢ 10 န့ၣ် ဝံတဲဝဲဒၣ်အပှၤဂီၢ်မုၢ်သ့ၣ်တဖၣ်, ပကထံၣ်ဘၣ်ဝံတဲဝဲဒၣ်အပှၤဂီၢ်မုၢ်သ့ၣ်တဖၣ်လၢတၢ်ကတိၤသ့ၣ်တဖၣ်အံၤ အခီပညီန့ၣ် အဝဲသ့ၣ်တဖၣ် သုတန့ၢ်အသးလၢတၢ်လုၢ်ဟံၣ်ဒီးမၤဖဲအသးတဂ့ၤ. မ့မ့ၢ်တခီန့ၣ် ကမၤတၢ်လၢတၢ်မ့ၢ်တၢ်တီ, ဟးဆှဲးတၢ်အၢတၢ်သီ, ဒီးကမၤဂ့ၤထီၣ်အကျဲ, ကညိကွံာ်တၢ်ဂီၤတၢ်ဖီၣ်, ကညိကွံာ်ဝဲဒၣ်ကလုာ်ဂၤအကစၢ်တဖၣ်ခဲလၢာ်, ဒီးသုတမၤနၢၤဆီၣ်ဘံၣ်ဆီၣ်ဘၢတၢ်, သုတမၤသံတၢ်, ဒီးသုတအၢဘၢမါအၢဘၢဝါတဂ့ၤ, သုတဃုာ်တၢ်တဂ့ၤ, သုတမၤဘၣ်အၢယွၤအတၢ်လုၢ်ဟံၣ်တဂ့ၤအဂီၢ်န့ၣ် ဝံတဲဝဲဒၣ် ဝံစံးဝဲဒၣ်အပှၤဂီၢ်မုၢ်သ့ၣ်တဖၣ်န့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်ဖဲလၢစီၤပၤယိၤၡံယါ အဝဲပၢတၢ်အစိၤန့ၣ် အဝဲကျဲးစၢး ဘှီထီၣ်က့ၤဝဲဒၣ်တၢ်လူၤဟံး, မၤကဆှီထီၣ်က့ၤဝဲဒၣ်တၢ်လူၤဟံး, ဒီးမၤဟးဂီၤကွံာ်ဝဲဒၣ် ကယဲၢ်မ့ၢ်တၢ်ဂီၤတၢ်ဖီၣ်သ့ၣ်တဖၣ်လၢအိၣ်လၢတၢ်လီၢ်ဟံးပူၤန့ၣ်လီၤ. ပမ့ၢ်ကွၢ်တၢ်ဂီၤတၢ်ဖီၣ်လၢအိၣ်လၢတၢ်လူၤဟံး လၢတၢ်လီၢ်ထီထီသ့ၣ်တဖၣ်, သ့ၣ်ဖးဒိၣ်ဖးထီ အကဒုအဖီလာ်သ့ၣ်တဖၣ်ဒၣ်လဲာ် အဝဲမၤဟးဂီၤကွံာ်ဝဲဒၣ်ခဲလၢာ်. ဒ်န့ၣ်အသိးလၢတကပၤစ့ၢ်ကီး ဝံယံးရမံယၤန့ၣ် အဝဲစံးဝဲဒၣ် အဝဲတဲဝဲဒၣ် အပှၤဂီၢ်မုၢ်သ့ၣ်တဖၣ်လၢ ကမၤဂ့ၤထီၣ်အကျဲ, ကတိၢ်န့ၢ်ယွၤအတၢ်မၤလိာ်, ကဟးဆှဲးတၢ်ဘါတၢ်ဂီၤတၢ်ဖီၣ်သ့ၣ်တဖၣ်, ဒီးကဟးဆှဲးဝဲဒၣ်တၢ်အၢတၢ်သီသ့ၣ်တဖၣ်ခဲလၢာ်အဂီၢ်လီၤ. ဘၣ်ဆၣ် ဝံထံၣ်ဘၣ်ဝဲဒၣ်တၢ်လဲလိာ်မၤအသး, တၢ်လဲလိာ်ဆီတလဲအသး, ဘၣ်ဆၣ်တမ့ၢ်လၢတၢ်လဲလိာ်နီၢ်နီၢ်ဘၣ်, ကမ့ၢ်ဝဲဒၣ်တၢ်ဖျါလၢခိတခါလီၤ. အဃိန့ၣ်ဒီးတယံာ်ဘၣ်န့ၣ် ပှၤဂီၢ်မုၢ်သ့ၣ်တဖၣ်န့ၣ် က့ၤဘါကဒီး တၢ်ဂီၤတၢ်ဖီၣ်သ့ၣ်တဖၣ် ဒ်လၢညါအသိး, ဒ်န့ၣ်အသိးတတီဒီးယွၤ, တတီဒီးယွၤလၢအထုးထီၣ်ကွံာ်အီၤလၢကီၢ်အဲၤကူပတူးအပူၤ, ဒီးလုၢ်အီၣ်လုၢ်အီဝဲသ့ၣ်တဖၣ်လၢၤဘၣ်. အဃိန့ၣ်ဒီးပမ့ၢ်ကွၢ်န့ၣ် လၢဆၢကတီၢ်ဖဲန့ၣ်န့ၣ် မ့ၢ်လၢဝံအဘျၣ် ပှၤလုၢ်တၢ်အဒိၣ်သ့ၣ်တဖၣ် အဝဲသ့ၣ်တဖၣ်န့ၣ် ဆှၢကမၣ်ဝဲဒၣ်အပှၤဂီၢ်မုၢ်သ့ၣ်တဖၣ်, ဒီးလူၤပိာ်မၤထွဲဝဲဒၣ် ဘၤလးအခံ, ဒီးဘူၣ်ထီၣ်ဘါထီၣ်တၢ်ဂီၤတၢ်ဖီၣ်သ့ၣ်တဖၣ်န့ၣ် ထီဒါက့ၤယွၤ, ထီဒါက့ၤတၢ်တီတၢ်လိၤ, တအဲၣ်ဒိးပီၢ်ယၢ်လီၤက့ၤအသးလၢၤဘၣ်. အဃိန့ၣ်ဒီး ယွၤကတိၤဆိတၢ်ဒီးဝံ, ဒီးဒုးနဲၣ်ဆိအီၤလၢတၢ်ထံၣ်, တၢ်ထံၣ်ခံဘီန့ၣ် ပကထံၣ်ဘၣ်ဝဲဒၣ် လၢယံးရမံယၤအဆၢဒိၣ် 1 အဆၢဖိ 11 တုၤလၢ 14 န့ၣ်လီၤ. ပမ့ၢ်ကွၢ်တၢ်ထံၣ်တၢတဘီလၢယွၤဒုးထံၣ်ဝဲဒၣ် ဝံယံးရမံယၤန့ၣ် မ့ၢ်ဝဲဒၣ် သ့ၣ်ၡါက့း, သ့ၣ်ၡါက့း almond tree, ပမ့ၢ်ကွၢ်လၢ ကိၤလၤဝါလံာ်စီဆှံန့ၣ် တဲဝဲဒၣ်လၢ almond tree, ပမ့ၢ်ကွၢ်လၢပယီၤကျိာ်လံာ်စီဆှံန့ၣ် မ့ၢ်ဝဲဒၣ် ဘၤဒၣ်, ဘၤဒၣ်ပ့ၤနီၤ. ဘၣ်မနုၤအဃိသတးလၢ ဒိလီၤဝဲဒၣ်လၢသ့ၣ်ၡါကးလဲၣ်န့ၣ် သ့ၣ်အံၤန့ၣ် မ့ၢ်သ့ၣ်တကလုာ် လၢအထူၣ်ဖးဒိၣ်, အိၣ်ဒီးအထူၣ်ဖးဒိၣ်, လၢအသးန့ၣ် ပမ့ၢ်ကွၢ်လၢအသးစ့ၢ်ကီးလီၤဂာ်ဒီး သ့ၣ်စၤယံးအသး, စးထီၣ်လၢအသးန့ၣ် နမ့ၢ်အီၣ်ဒၣ်လဲာ်န့ၣ် ဂ့ၤလၢတၢ်အိၣ်ဆူၣ်အိၣ်ချ့အဂီၢ်, ပမ့ၢ်ကွၢ်လၢ vitamin, protein မ့ၢ်ဂ့ၤ, vitamin မ့ၢ်ဂ့ၤ, fiber ဓာတ်သ့ၣ်တဖၣ်န့ၣ် အိၣ်ဝဲဒၣ်လၢလၢပှဲၤပှဲၤ, ဒီးဂ့ၤဝဲလၢ cholesterol, မ့ၢ်ကွၢ်လၢတၢ်ဆူးတၢ်ဆါတကပၤစ့ၢ်ကီးဂ့ၤဝဲဒၣ်လၢ cholesterol တၢ်ဆူးတၢ်ဆါသ့ၣ်တဖၣ်, ဒီး cancer တၢ်ဆူးတၢ်ဆါသ့ၣ်တဖၣ်, ဒ်န့ၣ်ဒီး heart သးတၢ်ဆူးတၢ်ဆါသ့ၣ်တဖၣ်, ခိၣ်နူာ်တၢ်ဆူးတၢ်ဆါသ့ၣ်တဖၣ်, ဒ်န့ၣ်အသိးသွံၣ်ကျိၤတၢ်ဆူးတၢ်ဆါသ့ၣ်တဖၣ်အဂီၢ်စ့ၢ်ကီးဂ့ၤဝဲဒၣ်, ဒ်န့ၣ်အသိးအလၣ်စ့ၢ်ကီး, ပမ့ၢ်ကွၢ်လၢအလၣ်စ့ၢ်ကီးဂ့ၤဝဲဒၣ်လၢတၢ်ဆါအကလုာ်အကလုာ်အဂီၢ် ဒ်န့ၣ်အသိးပမ့ၢ်ကွၢ်ကဒီးလၢအထူၣ်, အထူၣ်အကူစ့ၢ်ကီး ပှၤထုးထီၣ်သိန့ၢ်, ဒီးကဲထီၣ်က့ၤတၢ်ဘျုးတၢ်ဖှိၣ်လၢ ပကသူအီၤလၢဟံၣ်အဂီၢ်, ဒီးပကသူအီၤလၢ တၢ်မၤကသံၣ်ကသီသ့ၣ်တဖၣ်အဂီၢ်, အဃိန့ၣ်ဒီး ပာ်အီၤဒ်သိး တၢ်လုၢ်ဒိၣ်ပှ့ၤဒိၣ်တခါလီၤ. မ့မ့ၢ်လၢလံာ်ယံးရမံယၤအပူၤအခီပညီတခီန့ၣ် မ့ၢ်ဝဲဒၣ်တၢ်ဆၢကတီၢ်တကတီၢ်လၢအလုၢ်ဒိၣ်ပှ့ၤဒိၣ်, မ့ၢ်တၢ်ဆၢကတီၢ်တကတီၢ်လၢ အရ့ဒိၣ်ကတၢၢ် လၢယွၤကမၤလၢထီၣ်ပှဲၤထီၣ်ဝဲဒၣ် အကလုာ်ချ့သဒံး, ပမ့ၢ်ကွၢ်အခီပညီန့ၣ် ယွၤကစံၣ်ညီၣ်တၢ်ချ့သဒံးန့ၣ်လီၤ. ဒီးတၢ်ထံၣ်ခံမံၤတမံၤန့ၣ် မ့ၢ်ဝဲဒၣ် သဘၢကလၢ်ထီၣ် ဃၣ်အမဲာ်လၢကလံၤစိးတခီလီၤ. သဘၢကလၢ်ထီၣ် ဒီးဃၣ်အမဲာ်လၢကလံၤစိးတခီလီၤ. အခီပညီန့ၣ် ပှၤယူဒၤဖိတဖၣ်န့ၣ် အဝဲသ့ၣ်ဘူၣ်ထီၣ်ဘါထီၣ် တၢ်ဂီၤတၢ်ဖီၣ်ကစၢ်အဂုၤအဂၤအဃိန့ၣ်ဒီး ယွၤအသးထီၣ် ယွၤအသးထီဒါအဝဲသ့ၣ်တဖၣ် တၢ်သ့ၣ်တဖၣ်အံၤ ကဟဲဝဲဒၣ်လၢကလံၤစိးတခီလၢအမ့ၢ်ကီၢ်ဘၤဘူလိၣ်န့ၣ်လီၤ. အဃိန့ၣ်ဒီးတၢ်သ့ၣ်တဖၣ်အံၤ တၢ်ထံၣ်သ့ၣ်တဖၣ်အံၤ လၢထီၣ်ပှဲၤထီၣ်ဝဲခဲလၢာ်ခဲဆ့ ဖဲလၢဝံစံၣ်တဲၤတဲလီၤတၢ်အနံၣ် 40 အတီၢ်ပူၤန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်ပဝဲပှၤခရံာ်ဖိသ့ၣ်တဖၣ်အတၢ်အိၣ်မူသ့ၣ်တဖၣ်စ့ၢ်ကီး ပစံးလၢကစၢ်ယွၤ ပထးခိၣ်အီၤန့ၣ် ပစံးလၢကစၢ်ယွၤ ကစၢ်ယွၤလီၤ. ဘၣ်ဆၣ်တမ့ၢ်လၢတၢ်လီၤတံၢ်လီၤဆဲး လၢပတၢ်နာ်တခီစ့ၢ်ကီး မ့ၢ်ဒၣ်တၢ်နာ် တဘျီဘျီန့ၣ် ကမ့ၢ်ဝဲဒၣ်တၢ်နာ်ကဖီကယူၢ်လီၤ. ပတဲလၢပစံးလၢပဘါယွၤ ဘၣ်ဆၣ် ပတလဲၤထီၣ်တရူးဘၣ်. ပစံးလၢပဘါယွၤ ဘၣ်ဆၣ် ပဟ့ၣ်မၤဘူၣ်မၤတီၢ်တကဲဘၣ်. ပစံးလၢပဘါယွၤလီၤ ဘၣ်ဆၣ် ဖဲတၢ်မုၢ်အီၣ်ပသး ဖဲတၢ်မုၢ်အိၣ်ပသးန့ၣ် ပအိၣ်ပအီၣ်ဝဲဒၣ်. ပစံးလၢပဘါယွၤလီၤ ဘၣ်ဆၣ် ဖဲပမိၢ်လဲၤပသးန့ၣ် ပလဲၤဒ်ပသးဆှၢဝဲဒၣ်အသိးန့ၣ်လီၤ. အဃိန့ၣ်ဒီးဖျါလၢပဘါဝဲဒၣ် ဒီးပနာ်ဝဲဒၣ်ယွၤလၢအမူဝဲတဂၤအံၤ ထဲဒၣ်လၢပထးခိၣ်လီၤ. အဃိန့ၣ်ဒီးတနံၤအံၤ ဝံယံးရမံယၤသိၣ်လိပှၤလၢ ပကမၤဂၢၢ်ထီၣ်ကျၢၤထီၣ်က့ၤ ပတၢ်အိၣ်မူ ပတၢ်စူၢ်တၢ်နာ် ပကအိၣ်မူလၢယွၤအတၢ်မ့ၢ်တၢ်တီ ဒီးပကမၤဂ့ၤထီၣ်ပကျဲ ဒ်ယွၤအတၢ်မ့ၢ်တၢ်တီ ပကတီဒီးယွၤအသိးန့ၣ်လီၤ. ဒီးတၢ်ဂ့ၢ်ခံမံၤတမံၤ ဒီးအကတၢၢ်တမံၤန့ၣ် မ့ၢ်ဝဲဒၣ် မၤဂ့ၤထီၣ်ပကျဲခီဖျိတၢ်ဒိကနၣ်ယွၤ, မၤဂ့ၤထီၣ်ပကျဲခီဖျိတၢ်ဒိကနၣ်ယွၤန့ၣ်လီၤ. ပမ့ၢ်ကွၢ်ဖဲ ဝံယံးရမံယၤအဆၢဒိၣ် 17 အပူၤန့ၣ် ပကထံၣ်ဘၣ်ဝဲဒၣ် ပှၤယူဒၤဖိသ့ၣ်တဖၣ်န့ၣ် နၢ်ဟူဘၣ်တၢ်ကစီၣ်လၢဝံအအိၣ် ဘၣ်ဆၣ်ဒီးအဝဲသ့ၣ်တကနၣ်ဝဲဒၣ်, တကနၣ်ဝဲဘၣ်. မၤဒံးဒၣ်တၢ်အၢတၢ်သီ ဒ်န့ၣ်အသိးလီၤ. ယွၤဒိးထံၣ်အီၤလၢတၢ်နးတၢ်ဖှီၣ် ထဲလဲၣ်ထဲလဲၣ်ဘၣ်ဆၣ် အဝဲသ့ၣ်တသ့ၣ်ညါလီၤအသး, တသူၣ်အုးသးအုးဘၣ်, တသ့ၣ်နီၣ်ဒီးတိၢ်န့ၢ်ယွၤအတၢ်သိၣ်တၢ်သီသ့ၣ်တဖၣ် ပကထံၣ်ဘၣ်ဝဲဒၣ်န့ၣ်လီၤ. ယွၤလၢအဘါဝဲန့ၣ် မ့ၢ်ယွၤလၢအမူဝဲတဂၤလီၤန့ၣ် အဝဲသ့ၣ်သ့ၣ်ညါဝဲ, ဘၣ်ဆၣ်ဒီး မ့ၢ်ဒၣ် အဝဲသ့ၣ်တဲဒၣ်လၢအထးခိၣ်အတၢ်ကတိၤအီၤလီၤ. ပမ့ၢ်ဘၣ်တဲန့ၣ် မ့ၢ်ဒၣ် တၢ်ကတိၤကဘျံးကဘျၣ်လီၤ. နၢ်ဟူဝဲဒၣ်ဝံအတၢ်ကစီၣ်သ့ၣ်တဖၣ် ဘၣ်ဆၣ်တဲဝဲဒၣ်လၢ တမ့ၢ်တၢ်ကစီၣ်နီၢ်နီၢ်ဘၣ်. တမ့ၢ်တၢ်ကစီၣ်လၢအဟဲလၢယွၤဘၣ်. မ့ၢ်ဒၣ်ဝံကတိၤကဘျံးကဘျၣ်တၢ်လီၤ. အဝဲသ့ၣ်ဆိကမိၣ်ဝဲဒၣ်ဒ်န့ၣ် ဒီးပာ်လီၤအသးဝဲဒၣ်ဒ်န့ၣ်လီၤ. ပှၤလုၢ်တၢ်အဒိၣ်သ့ၣ်တဖၣ်စ့ၢ်ကီး ပမ့ၢ်ကွၢ် ပမ့ၢ်စးထီၣ်ကွၢ်လၢပှၤလုၢ်တၢ်အဒိၣ်သ့ၣ်တဖၣ်ဒၣ်လဲာ် တၢ်ပျံၤယွၤ တၢ်ဒိကနၣ်ယွၤတအိၣ်လၢၤဘၣ်. ဒ်န့ၣ်အသိး ဝံယံးရမံယၤအဆၢဒိၣ် 17 အဆၢဖိ 22 န့ၣ် ပကထံၣ်ဘၣ်ဝဲဒၣ် ယွၤစံးဝဲဒၣ်လၢ ဒ်သိးကပာ်စီဆှံမုၢ်အိၣ်ဘှံးနံၤ, ကဘၣ်ဒိးပာ်ကဲမုၢ်အိၣ်ဘှံးနံၤ, ဒီးသုတမၤတၢ်ဖံးတၢ်မၤသ့ၣ်တဖၣ်လၢမုၢ်အိၣ်ဘှံးနံၤအဂီၢ် ဘၣ်ဆၣ်ဒီး အဝဲသ့ၣ်တဖၣ်န့ၣ် တဒိကနၣ်ဝဲဘၣ်. ပာ်ကူၣ်အသး, ပာ်ကူၣ်အသးဒ်သိးအဝဲသ့ၣ်တနၢ်ဟူဝဲအသိးလီၤ. အဃိန့ၣ်ဒီး တၢ်ကမၣ်အသးဒ်သိးအံၤသ့ၣ်တဖၣ်န့ၣ် ဝံတဂၤအံၤန့ၣ် ထံၣ်ဆိဝဲဒၣ်, ဒီးဟ့ၣ်ပလီၢ်ဆိဝဲဒၣ်, ဒ်သိးဒီးအဝဲသ့ၣ်ကဒိကနၣ်အကလုၢ်အဂီၢ်ဘၣ်ဆၣ်ဒီး ဝံတဂၤအံၤ ဟ့ၣ်ပလီၢ်ဝဲဒၣ် လၢ တၢ်အဒိဖိသ့ၣ်တဖၣ်, ပမ့ၢ်ကွၢ်န့ၣ် တၢ်အဒိ ပကထံၣ်ဘၣ်ဝဲဒၣ်တၢ်အဒိဖိခံမံၤလီၤ. ဝံဟ့ၣ်ပလီၢ်ဝဲဒၣ်လၢတၢ်အဒိဖိခံမံၤလီၤ. ပမ့ၢ်ကွၢ်ဖဲ ဝံယံးရမံယၤအဆၢဒိၣ် 17 အဆၢဖိ 5 တုၤလၢ 10 န့ၣ် ပကထံၣ်ဘၣ်ဝဲဒၣ် လၢလံာ်စီဆှံပူၤန့ၣ် ပကထံၣ်ဘၣ်ဝဲဒၣ် တၢ်အဒိတၢတမံၤန့ၣ် တၢ်အဒိတၢတမံၤလၢ တၢ်စံးဝဲဒၣ်လၢ ပှၤလၢအဘၣ်ဂံၢ်ဘၣ်ဘါပှၤကညီအစိကမီၤ, ပှၤလၢအဘၣ်ဂံၢ်ဘၣ်ဘါပှၤကညီအစိကမီၤ, ဒီးပှၤလၢအသန့ၤအသးလၢပှၤကညီသ့ၣ်တဖၣ်န့ၣ် ကဘၣ်တၢ်ဆိၣ်အၢအီၤ, ဒီးကလီၤဂာ်ဒ်ပထိးသ့ၣ်အရၣ် အိၣ်လၢပှၤမုၣ်ကနၢအသိးလီၤ. ကလီၤဂာ်ဒ်ပထိးသ့ၣ်အရၣ်, ပမ့ၢ်ကွၢ်န့ၣ် ပထိးသ့ၣ်အရၣ် မ့ၢ်ဝဲဒၣ် နီၣ်ဧိၤမံၤတခါလၢ ပမ့ၢ်က့ၤတဲဝဲဒၣ်န့ၣ် မ့ၢ်ဝဲဒၣ် မျက်ယိုင်တော တခါလီၤ. ဒ်န့ၣ်အသိး မ့မ့ၢ်ပှၤလၢအသန့ၤအသးလၢယွၤတဖၣ်န့ၣ် ကလီၤဂာ်ဒ်သ့ၣ်လၢအလါဟ့ထီဘိ လၢအဂံၢ်လီၤစၢၤလၢထံကျိနံၤ, တၢ်ကိၢ်တၢ်စူၢ်ထဲလဲၣ်ထဲလဲၣ်ဘၣ်ဆၣ်န့ၣ် အလၣ်အိၣ်ဝဲဒၣ်အသံကစဲး, တလီၤနုာ်လီၤဘဲနီတဘျီ, ဒီးသၣ်ထီၣ်အတၤသၣ်သ့ၣ်တဖၣ်လၢအဂ့ၤသ့ၣ်တဖၣ်ဒၣ်လဲာ် တတူၢ်ဝဲနီတဘျီန့ၣ် ပကထံၣ်ဘၣ်ဝဲဒၣ်တၢ်အဒိတၢတမံၤန့ၣ်လီၤ. ဒီးတၢ်အဒိခံမံၤတမံၤန့ၣ် ပကမၤလိန့ၢ်တၢ်လၢပှၤတ့သပၢၢ်အအိၣ်န့ၣ်လီၤ. ပကမၤလိန့ၢ်တၢ်လၢပှၤတ့သပၢၢ်အအိၣ်န့ၣ်လီၤ. တဘျီဘျီန့ၣ် ကစၢ်ယွၤကတိၤတၢ်ဒီးအပှၤဃုထၢဝံသ့ၣ်တဖၣ်လိၤလိၤ, ဘၣ်ဆၣ်တဘျီဘျီန့ၣ် အဝဲဒုးထံၣ်ဝဲဒၣ်လၢတၢ်အဒိအတဲာ်သ့ၣ်တဖၣ်လီၤ. ဖဲအံၤစ့ၢ်ကီးပကထံၣ်ဘၣ်ဝဲဒၣ် ယွၤမၢဝဲဒၣ်ဝံယံးရမံယၤ ကလဲၤထီၣ်ဆူပှၤတ့သပၢၢ်အဟံၣ်, ဒီးယွၤဟ့ၣ်အီၤတၢ်ကစီၣ်န့ၣ် ပကထံၣ်ဘၣ်ဖဲ ဝံယံးရမံယၤအဆၢဒိၣ် 18 အဆၢဖိ 1 တုၤလၢ 8 အပူၤန့ၣ် ပကထံၣ်ဘၣ်ဝဲဒၣ်လၢလၢပှဲၤပှဲၤန့ၣ်လီၤ. ဖဲန့ၣ်ပကထံၣ်ဘၣ်ဝဲဒၣ်တၢ်မနုၤလဲၣ်န့ၣ်, တုၤမ့ၢ်ဝံယံးရမံယၤလဲၤထီၣ်ဆူပှၤတ့သပၢၢ်အဟံၣ်လီၤန့ၣ်, အဝဲထံၣ်ဘၣ်ဝဲဒၣ်တၢ်ဃုမံ, အဝဲထံၣ်ဘၣ်ဝဲဒၣ်တၢ်ဃုမံလၢကဲထီၣ်က့ၤတၢ်ကစီၣ်လၢအဂီၢ်လီၤ. ပမ့ၢ်ကွၢ်တၢ်တၢတမံၤန့ၣ်, အဝဲထံၣ်ဝဲဒၣ် ဟီၣ်ခိၣ်တလိၣ်လၢသ့ၣ်ဘၣ်ခိၣ်, အဝဲထံၣ်ဘၣ်ဝဲဒၣ် ဟီၣ်ခိၣ်တလိၣ်လၢသ့ၣ်ဘၣ်ခိၣ်, မ့ၢ်ဟီၣ်ခိၣ်တလိၣ်လၢအိၣ်ဒၣ်အတၢ်, အဘျုးတအိၣ်သနာ်က့န့ၣ် တုၤမ့ၢ်အတုၤဆူပှၤတ့သပၢၢ်အစုပူၤလီၤန့ၣ် ကဲထီၣ်တၢ်ဘျုးတၢ်ဖှိၣ်န့ၣ်လီၤ. ဒီးတၢ်ခံမံၤတမံၤလၢအဝဲထံၣ်ဘၣ်န့ၣ်မ့ၢ်ဝဲဒၣ် ကဟၣ်, ကဟၣ်န့ၣ် မ့ၢ်ဘၣ်တဲန့ၣ် ပှၤတ့သပၢၢ်စူးကါဝဲဒၣ် ဖဲအတ့သပၢၢ်အခါလီၤ. ကဟၣ်တခါအံၤန့ၣ် ဒုးလဲၢ်တရံးဝဲ, ချ့တဘျီဘျီ, ဃၢတဘျီဘျီ, ဆူၣ်တဘျီဘျီ, စၢ်တဘျီဘျီ, စၢ်တဘျီဘျီလီၤ. အဃိန့ၣ်ဒီးဝံတဂၤအံၤထံၣ်ဝဲဒၣ် လၢကစၢ်ယွၤတ့လီၤဝဲဒၣ် ပှၤကညီန့ၣ် ပှၤကညီအတၢ်အိၣ်မူန့ၣ် အဝဲဒုးလဲၤတရံးတၢ်ဆၢကတီၢ်အကလုာ်ကလုာ်, တၢ်မုာ်အကတီၢ်ကအိၣ်ဝဲ, တၢ်ဖီၣ်ဒ်န့ၣ်အသိး တၢ်ဖီၣ်အကတီၢ်စ့ၢ်ကီးကအိၣ်ဝဲဒၣ်န့ၣ်လီၤ. ဒီးတၢ်ထံၣ်သၢမံၤတမံၤန့ၣ် အဝဲထံၣ်ဝဲဒၣ်လၢ ပှၤတ့သပၢၢ်အစုခံခီလီၤ. ပှၤတ့သပၢၢ်အစုခံခီလီၤ. ဟီၣ်ခိၣ်တလိၣ်န့ၣ် တမ့ၢ်တၢ်နီတမံၤဘၣ်, မ့ၢ်အိၣ်တၢ်တၢ်န့ၣ် တမ့ၢ်တၢ်နီတမံၤဘၣ်, အဘျုးတအိၣ်နီတမံၤဘၣ်. ဘၣ်ဆၣ်တုၤလီၤလၢပှၤတ့သပၢၢ်အစုခံခီအတၢ်ဘှီအီလီၤန့ၣ် ကဲထီၣ်က့ၤ က့ၤအဂီၢ်ဃံလၤန့ၣ်လီၤ. ဒီးတၢ်လွံၢ်မံၤတမံၤလၢအဝဲထံၣ်ဘၣ်ဝဲန့ၣ်မ့ၢ်ဝဲဒၣ် မ့ၣ်အူဖးကပူၤလီၤ. မ့ၣ်အူဖးကပူၤလၢပှၤတ့သပၢၢ် ဖၢနုာ်ဝဲဒၣ် အသပၢၢ်အသံကစဲးသ့ၣ်တဖၣ် အသံသိသ့ၣ်တဖၣ် ဒီးကူၣ်ဝဲ ဒီးမၤကျၢၤဝဲဒၣ်န့ၣ်လီၤ. ဘၣ်မနုၤအဃိသတးလဲၣ်န့ၣ် ဒ်သိးဒီးသပၢၢ်တဖျၢၣ်အံၤန့ၣ် သပၢၢ်လၢအဝဲဖၢနုာ်ဝဲသ့ၣ်တဖၣ်အံၤန့ၣ် ကကျၢၤဝဲ ကဂၢၢ်ကကျၢၤဝဲ ကမၣ်ဝဲအဂီၢ်န့ၣ်လီၤ. အဃိန့ၣ်ဒီး ပဝဲပှၤကညီသ့ၣ်တဖၣ်စ့ၢ်ကီး ကကဲထီၣ်တၢ်ပီးတၢ်လီလၢအဃံအလၤ, ကကဲထီၣ်တၢ်လၢအဂၢၢ်အကျၢၤအဂီၢ်န့ၣ် ယွၤဘၣ်ကူၣ်ပှၤ ခီဖျိတၢ်ကီတၢ်ခဲ တၢ်နးတၢ်ဖှီၣ်သ့ၣ်တဖၣ်န့ၣ်လီၤ. ဒီးတၢ်ယဲၢ်မံၤတမံၤလၢအဝဲထံၣ်ဘၣ်ဝဲန့ၣ်မ့ၢ်ဝဲဒၣ် သပၢၢ်လၢတၢ်ကူအီၤဝံၤန့ၣ် ဘၣ်တၢ်ထုးထီၣ်အီၤလၢမ့ၣ်အူဖးကပူၤအပူၤ, ဒီးကဲထီၣ်သပၢၢ်အဃံအလၤ လၢကဘၣ်တၢ်ဆိးကါအီၤ ဒီးကဘၣ်တၢ်ဆါအီၤန့ၣ်လီၤ. ဒီးတၢ်ဃုမံၤတမံၤလၢအဝဲထံၣ်အီၤန့ၣ်မ့ၢ်ဝဲဒၣ် သပၢၢ်ဟးဂီၤ, သပၢၢ်လၢအသ့ၣ်ဖး, သပၢၢ်အက့အခီသ့ၣ်တဖၣ်န့ၣ် ဘၣ်တၢ်တၢၢ်ကွံာ်အီၤလီၤ. ဘၣ်တၢ်တၢၢ်ကွံာ်အီၤလီၤ. တုၤမ့ၢ်ဝံထံၣ်ဘၣ်တၢ်သ့ၣ်တဖၣ် တၢ်မၤသးသ့ၣ်တဖၣ်ခဲလၢာ်ဝံၤန့ၣ် အဝဲဟဲက့ၤဝဲ အိၣ်ဒီးတၢ်ကစီၣ် အဝဲန့ၢ်ဘၣ်တၢ်ကစီၣ်ဖးဒိၣ်, ဒီးစံးဝဲဒၣ်န့ၣ် ဖျါဖဲ ယံးရမံယၤအဆၢဒိၣ် 18 အဆၢဖိ 6 န့ၣ် ပကထံၣ်ဘၣ်ဝဲဒၣ် အံၣ်စရ့လးအပှၤဟံၣ်ဖိသ့ၣ်ဧၢ, ယမၤသုဒ်ပှၤတ့သပၢၢ်တဂၤအံၤအသိးန့ၣ် တသ့ဘၣ်ဧါ. ဒီးကပံာ်အိၣ်လၢပှၤတ့သပၢၢ်အစုပူၤအသိးန့ၣ် သုအိၣ်လၢယစုပူၤဒ်န့ၣ်အသိးလီၤ. အံၣ်စရ့လးအပှၤဟံၣ်ဖိသ့ၣ်ဧၢ, ယမၤသုဒ်ပှၤတ့သပၢၢ်တဂၤအံၤအသိးန့ၣ် တသ့ဘၣ်ဧါ. ဒ်ကပံာ်အိၣ်လၢပှၤတ့သပၢၢ်အစုပူၤအသိးန့ၣ် သုအိၣ်လၢယစုပူၤဒ်န့ၣ်အသိးလီၤ. အဃိန့ၣ်ဒီး မ့ၢ်ဘၣ်တဲတဘျီဘျီ ပဝဲပှၤကူပှၤကညီ ပဝဲပှၤခရံာ်ဖိသ့ၣ်တဖၣ်အတၢ်အိၣ်မူန့ၣ် ပကဲထီၣ်ဒ်သိးသပၢၢ်အက့ခီ, သပၢၢ်ဟး သ့ၣ်မူၣ်သ့ၣ်ဖး, သပၢၢ်လၢဟးဂူာ်ဟးဂီၤ လၢဘၣ်တၢ်ညိကွံာ်အီၤ ဘၣ်တၢ်တၢၢ်ကွံာ်အီၤ, ခီဖျိလၢပတအိၣ်ဒီးတၢ်ဒိကနၣ်အဃိန့ၣ်ဒီး ပတုၤဆူတၢ်ဟးဂူာ်ဟးဂီၤသ့ၣ်တဖၣ်န့ၣ်လီၤ. ပမ့ၢ်ကွၢ်က့ၤ ခရံာ်ဖိအက့ၢ်အဂီၤသ့ၣ်တဖၣ်စ့ၢ်ကီးဟးဂီၤ, ပထီၣ်ဘါယွၤ, ပထီၣ်သရိာ်တမုာ်, ဖးလံာ်စီဆှံတမုာ်, ဘါယွၤတမုာ်, ဟ့ၣ်တၢ်မၤဘူၣ်စ့ၢ်ကီး, မ့ၢ်ဘၣ်ဟ့ၣ်မၤဘူၣ်မၤတီၢ်စ့ၢ်ကီး ပကူကစွါ, ဒီးပတပာ်ကဲ, ပတပာ်လုၢ်ပာ်ပှ့ၤစ့ၢ်ကီး မုၢ်အိၣ်ဘှံးနံၤ ဒ်အမ့ၢ်မုၢ်နံၤလၢအစီဆှံအသိးလၢၤဘၣ်. ပအိၣ်မူဖဲဒၣ်ပသးဒၣ်ဝဲလီၤ. အဃိ ဘၣ်ဆၣ်ဒီး ဒ်ဝံယံးရမံယၤအဝဲသိၣ်လိပှၤအသိး, ပတၢ်အိၣ်မူမ့ၢ်လီၤတူာ်လီၤကာ်လၢတၢ်ကိးကပၤဒဲး, ဘၣ်ဆၣ်ဒီး ပမ့ၢ်မၤဂ့ၤထီၣ်ပကျဲ ခီဖျိပဒိကနၣ်, ခီဖျိတၢ်ဒိကနၣ်, ပမ့ၢ်ဘှီဂ့ၤထီၣ်က့ၤပသးလီၤန့ၣ် ကဲထီၣ်က့ၤသပၢၢ်အဃံလၤလၢအကဲဘျုး, ကဲထီၣ်က့ၤတၢ်အိၣ်မူလၢအကဲဘျုးလီၤန့ၣ် ဝံယံးရမံယၤသိၣ်လိနဲၣ်ပှၤလၢတၢ်ဂ့ၢ်တၢ်ထံၣ်သ့ၣ်တဖၣ် တၢ်ဒိသ့ၣ်တဖၣ်န့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. အဃိန့ၣ်ဒီးလီၢ်ခံကတၢၢ်န့ၣ် တနံၤအံၤ ဝံယံးရမံယၤသိၣ်လိပှၤ, ဒုးပလီၢ်ပှၤ, ဒုးသ့ၣ်နီၣ်ထီၣ်ပှၤလၢ ပကမၤဂ့ၤထီၣ်က့ၤပကျဲ, ပကမၤဂ့ၤထီၣ်က့ၤပကျဲလၢအဝဲစံးဝဲဒၣ်လၢ မၤဂ့ၤထီၣ်သုကျဲဒီးမၤတၢ် သုမၤတၢ်တက့ၢ်အသိးန့ၣ်ဒီး အလီၢ်အိၣ်လၢပကမၤဂ့ၤထီၣ်ပကျဲ, ပတၢ်အိၣ်မူ ခီဖျိလၢတၢ်တီဒီးယွၤ, ခီဖျိတၢ်ဒိကနၣ်ယွၤအကလုၢ်, ပကမူထွဲမၤထွဲဒ်ယွၤနဲၣ်ပှၤအသိး, ယွၤအသးအိၣ်ပှၤတီအလိၤ, ဒ်သိးဒီးယွၤအသးအိၣ်ပှၤအတီအလိၤ, ယွၤအသးအိၣ်ဝဲဒၣ်တၢ်အိၣ်မူလၢအဂ့ၤ, ယွၤအသးအိၣ်ဝဲဒၣ်ပှၤလၢအအဲၣ်အီၤ, ပျံၤအီၤ, ဒီးဒိကနၣ်အီၤအသိးန့ၣ် တသ့ဖဲအသ့န့ၣ် ပကအိၣ်မူလၢထီၣ်ပှဲၤထီၣ်ဒ်ယွၤအကလုၢ်ကထါအသိးန့ၣ် မ့ၢ်တၢ်ဟ့ၣ်ဂံၢ်ဘါလိာ်သကိးပသးလၢ ယွၤကလုၢ်ကထါတဆံးတက့ၢ်န့ၣ်လီၤ. မ်ယွၤဆိၣ်ဂ့ၤက့ၤ ကစၢ်ကလုၢ်ကထါဒီးဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.